ပကမၤလိတၢ်ဂ့ၢ် လၢအမ့ၢ်ဝဲဒၣ် ဆၢတဲာ်လီၤသုသး, ဆၢတဲာ်လီၤနသး. အခီပညီန့ၣ် ပဘၣ်ဆၢတဲာ်လီၤပသး. အဝဲအံၤ လံာ်ယိၤဟၣ်အဆၢဒိၣ် 6, 66, 68 န့ၣ်, လၢန့ၣ်လံာ်လံာ်ဒီးအပျဲၢ်အဘီၣ်အါဂၤတပိာ်လၢၤဘၣ်အခံဘၣ်. ဒီးက့ၤကဒါက့ၤဆူအလီၢ်ခံတကူၣ်သ့ၣ်လီၤ. မၤသးဒ်န့ၣ်ဒီး, ယ့ၣ်ၡူးစံးဘၣ်ပှၤ 12 ဂၤ, သုကက့ၤကဒါက့ၤစ့ၢ်ကီးဧါ. စီၤၡံမိၣ်ပ့းတရူးစံးဆၢအီၤ, ကစၢ်ဧၢ, ပကလဲၤဆူမတၤတဂၤအအိၣ်လဲၣ်. တၢ်မူအထူအယိာ်အတၢ်ကတိၤန့ၣ်အိၣ်ဒီးနၤလီၤ. ကစၢ်ခရံာ် စံၣ်တဲၤတဲလီၤတၢ်, သိၣ်က့ၤသီက့ၤတၢ်, ဝံၤဘျီဒီး အဝဲတဲဒၣ်, ယဲဒၣ်ယမ့ၢ်ကိၣ်, ကိၣ်မူဟဲလီၤလၢမူခိၣ်, ဒီးသုမ့ၢ်တအီၣ်ယၤ, သုမ့ၢ်တအီၣ်ယညၣ်, သုမ့ၢ်တအီယသွံၣ်ဘၣ်ဒီး, သုတဘၣ်ဃးဒီးယၤဘၣ်. အလီၤဒီးပှၤဂီၢ်မုၢ်အါဂၤန့ၣ် ဆိကမိၣ်အတၢ်ကီ, အဘျီဒီးက့ၤကဒါက့ၤ, အဝဲမ့ၢ်စီၤယိၤသးအဖိခွါဒီး နီၢ်မၤရံအဖိခွါဒီး တဲသးဟဲလီၤလၢမူခိၣ်ဒ်လဲၣ်ဟီလဲၣ်. အလီၤအသးကဒံကဒါဒီးက့ၤ, တဂၤဝံၤတဂၤ တဂၤဝံၤတဂၤက့ၤ, ဒီးလၢာ်လီၤ. ဒီးအိၣ်တ့ၢ်အပျဲၢ်အဘီၣ် 12 ဂၤလီၤဒီး အဝဲသံကွၢ်, သုကက့ၤကဒါက့ၤစ့ၢ်ကီးဧါ. ဒီးအပျဲၢ်အီၤတဲဒၣ်, တၢ်ကတိၤ တၢ်မူအထူအယိာ်အတၢ်ကတိၤန့ၣ်အိၣ်ဒီးနၤလီၤ. လၢပှၤဂၤအအိၣ်န့ၣ်တအိၣ်ဘၣ်. အဃိဒီးအပျဲၢ်အဘီၣ်သ့ၣ်တဖၣ်တက့ၤကဒါက့ၤဘၣ်. အဃိဒီးလၢလံာ်တၢ်ကတိၤဒိအပူၤမ့ၢ်ဂ့ၤ, လၢလံာ်ပ့းတရူးအပူၤမ့ၢ်ဂ့ၤ အဝဲတဲဒၣ်, ထွံၣ်န့ၣ်ကက့ၤလၢအဘီၣ်အလီၢ်, ထီန့ၣ်ကက့ၤလၢအကလီၢ်အလီၢ်. အဃိဒီးတဘျီဘျီန့ၣ် ပတဲလီၤပသးလၢ နံၣ်လီၢ်လံၤအံၤ ပမၤတၢ်ဒဲးဘး ပမၤအၢမၤသီတၢ် ပအိၣ်မူတဂ့ၤဘၣ်, ပဆၢတဲာ်လီၤပသးလၢပတမၤလၢၤဘၣ်, ဘၣ်ဆၣ်နံၣ်အသီဘျီဒီး မၤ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  သီသီဝံၤလီၤ လီၢ်လံၤလီၢ်လံၤဒီး က့ၤက့ၤအဒံလီၢ်လီၢ် အိၣ်ဝဲဒၣ်, အိၣ်ဝဲဒၣ်အဃိဒီး တနံၤညါအံၤ ပကဆၢတဲာ်လီၤပသးမ့ၢ်နီၤ, ပကဆၢတဲာ်လီၤပသးလၢ နံၣ်လီၢ်လံၤ လၢပလဲၤခီဖျိပအိၣ်မူတ့ၢ်ဒ်လဲၣ်, ဒီးနံၣ်အသီအံၤ ပကအိၣ်မူက့ၤဒ်လဲၣ်, ပနံၣ်ပသီဒ်ပှၢ်ထီၣ်တနံၣ်လံ. အဃိန့ၣ်ဒီး ပသးနံၣ်လါပှၢ်ထီၣ်ကဒီးတနံၣ်လံ. အဃိစီၤပီလူးအဝဲကွဲးဒၣ်, လၢယမ့ၢ်ဖိသၣ်န့ၣ် ယကတိၤဒ်ဖိသၣ်အသိးလီၤ. ယနၢ်ပၢၢ်ဒ်ဖိသၣ်အသိး, ဘၣ်ဆၣ်တုၤယသးပှၢ်ထီၣ်ဒီး ယကွံာ်တ့ၢ်ကွံာ်ဖိသၣ်အတၢ်သ့ၣ်တဖၣ်န့ၣ်လီၤ. အဃိဒီး တၢ်လၢ ဖိသၣ်အတၢ် အခီပညီန့ၣ် ပတၢ်ဆိကမိၣ်ဆိကမးဒ်ဖိသၣ်အသိး, ပတၢ်ပာ်သူၣ်ပာ်သး, ပတၢ်သ့ၣ်ညါမ့ၢ်နီၤ, တၢ်သ့ၣ်ညါစံးဝဲစှၤဝဲဒ်ဖိသၣ်အသိးသ့ၣ်တဖၣ်န့ၣ် ပကပာ်ကွံာ်, ဒီးပကဒိၣ်တုာ်ခိၣ်ပှဲၤက့ၤ, ဒီးတၢ်လၢပကြၢးမၤပတကြၢးမၤသ့ၣ်တဖၣ်န့ၣ်, လၢနံၣ်လီၢ်လံၤပကဆၢတဲာ်ပာ်တ့ၢ်ကွံာ်သကိး, ဒီးလၢနံၣ်သီလါသီ ပကအိၣ်မူက့ၤတၢ်အိၣ်မူလၢအဂ့ၤမ့ၢ်နီၤ, ပကအိၣ်မူလၢတၢ်အိၣ်မူလၢအဂ့ၤန့ၣ်တက့ၢ်. တဘျီန့ၣ် တဲဒၣ် န့ၣ် စီၤသီတဂၤန့ၣ် အတဂၤမါ လဲၤဆှၢန့ၢ်အီၤ သကွံတသံၣ်, သကွံအီၤန့ၣ် ယၣ်ဘုမ့ၢ်နီၤ, အဒၣ်မံအီၤန့ၣ် မံဒုးမံလံဂီၢ်, ဘၣ်ဆၣ်နာ်မံတဂ့ၤဘၣ်, မံတဃ့ၢ်ဘၣ်မ့ၢ်နီၤ, အတဂၤန့ၣ်တဲဒၣ် နမ့ၢ်ပာ်မံအီၤ, နမ့ၢ်အိးမံအီၤအသီတနၤဒီးနအီၣ်ဘဲလီၤ. အဝဲအီၤဘၣ်လၢပှၤတဆၢဆိမး, လၢအသးဝံၣ်အသး, သးဝံၣ်အသးအဃိဒီး အတဂၤမါတဲဒၣ် နမ့ၢ်တဘၢမံအီၤန့ၣ်, နမ့ၢ်တအိးမံအီၤန့ၣ်, နမ့ၢ်ဘၢလၢမ့ၣ်အူပူၤဒီး နအီၣ်န့ၢ်အီၤလီၤ. ဒီးအဝဲဆိကမိၣ်ဒၣ်ယၤခီယၤခီကတိၤတၢ်ဒီး အတဂၤမါန့ၣ် အဟၢဖၢအီၤသီၣ်ကွံကွံဒီး အဝဲဘီၣ်ဝဲတဖျၢၣ်ဒီး တဲဒၣ် အိၣ်အံၤကောင်းမလား, ဖုတ်အံၤကောင်းမလား, အီၣ်ဝဲတဖျၢၣ်, မၤမၤမၤ ဘီၣ်အသီတဖျၢၣ်, အိၣ်အံၤကောင်းမလား, ဖုတ်အံၤကောင်းမလား, မၤမၤအီၣ်အီၣ်ဝဲသကွံတသံၣ်လၢာ်, စ့စါဝဲတဘၣ်, တၢ်ကဘၣ်အိးမံဧါ တၢ်ကဘၣ်ဘၢမံဧါန့ၣ် အီၣ်ဝဲအီၣ်သံသိတၢ်ဒ်န့ၣ်အတၢ်လၢာ်. အဃိတဘျီဘျီန့ၣ် တၢ်ဂ့ၢ်တခါခါလၢပဆၢတဲာ်အီၤတသ့အိၣ်ဝဲ, ထဲပဆိကမိၣ်ဒ်န့ၣ် တၢ်ဆၢကတီၢ်လဲၤပူၤကွၢ်အိၣ်ဝဲဒၣ်န့ၣ်လီၤ. လံာ် 1 မိၤၡ့ အဆၢဒိၣ် 39 အဆၢဖိ 12 န့ၣ်, ဒီးအဝဲဒၣ်ဖီၣ်န့ၢ်အီၤလၢအယာ်, ဒီးစံးဝဲဒၣ်, မံဃုာ်ဒီးယၤတက့ၢ်. ဒီးလဲၤသဒၣ်အယာ်လၢအစုပူၤဒီးဃ့ၢ်ဝဲ, ဒီးဟးထီၣ်ဆူခိလီၤ. အဝဲစီၤယိၤသးအီၤ, အဝဲဘၣ်ဃးဒီးပှၤသးစၢ်သ့ၣ်တဖၣ်, စီၤယိၤသးန့ၣ် အဝဲဆၢတဲာ်လီၤအသးဒူဒူလီၤ. ယမ့ၢ်ပှၤသးစၢ်လီၤ. စီၤပူၤတံၤဖၣ်အမါကလံၤယၤကိးမုၢ်နံၤ, တဘျုးနံၤတဘျုးသီလံ, လ့ၤတက့ၢ်, ယတမံဃုာ်ဒီးအီၤဘၣ်, လ့ၤတက့ၢ်, ယတမၤမဲာ်ဆှးလီၤယသးဘၣ်. အဝဲဆၢတဲာ်ဝဲဒူဒူဘျီဒီး ဃ့ၢ်ထူၣ်ဖျဲးအသး, ဃ့ၢ်ထူၣ်ဖျဲးအသးလၢတၢ်အၢတၢ်သီတၢ်လ့တၢ်ပစီဝဲန့ၣ်အပူၤလီၤ. ဒီးအဝဲထူၣ်ဖျဲးဝဲဒၣ်လၢတၢ်လ့တၢ်ပစီအပူၤန့ၣ်လီၤ. တဘျီန့ၣ် စီၤသီအိၣ်အသီတဂၤ, စီၤသီန့ၣ်တဂၤန့ၣ် ပှၤဟဲကွဲအီၤတဂီၤခံဂၤ, ပှၤဟဲကွဲအီၤခံဂၤဘျီဒီး တနၣ်ရံၣ်ဃီအတီၢ်ပူၤလီၤ. တဲဒၣ်မ့ၢ်လဲၤဘါန့ၢ်သးယွၤ, အန့ၣ်တဲမ့ၢ်လဲၤဘါန့ၢ်သးယွၤ လၢ အခီပညီန့ၣ် 7 နၣ်ရံၣ်စ့ၢ် 7 နၣ်ရံၣ်ဒ်သိးသိး, လီၤစီၤသီန့ၣ် ဆိကမိၣ်ယၤခီယၤခီ, ကဘၣ်ဆၢတဲာ်လီၤအသးဒ်လဲၣ်တဲဒီး, ကဲန့ၣ် နကိးယၤန့ၣ် နဖီအီၣ်ကသူမနုၤ, တဲသးဖီအီၣ်ထီၣ်ညါ, အန့ၣ်ဂၤ, တဲဒၣ်သးဖီအီၣ်ဘဲဆံးလီၤ, ဆ့မးယ ကဲမ့မ့ၢ်ဒ်န့ၣ် သုအခံဂၤန့ၣ် ယူသးန့ၣ်, ယူသး ပှၤလၢအနၢၤတဂၤန့ၣ် သးကလဲၤပိာ်အခံလီၤ. လီၤဖဲန့ၣ် ပှၤခံဂၤယူ ယူအဝဲယူဝဲစၢၤလၢထီၣ်ညါအိၣ်တဘၣ်, ယူစၢၤယူစၢၤလီၤဒီး ဆ့မးယွဲအါန့ၣ်ဆူ, ဆူဘျီဒီး အဝဲတချုးဆူအခါန့ၣ် နီထွဲအခံတဲဒၣ် ဝဲသးဖဲကဆံးကၣ်ယိ သွားလေဟဲကတုံးန့ၣ် တၢ်ဆၢတဲာ်ဝဲတဘၣ်လၢၤ, ဆၢတဲာ်ဝဲတဘၣ်လီၤဒီး အဝဲတဲလီၤ, တၢ်အဝဲဆံးကၣ်ယိလၢထီၣ်ညါတပၤန့ၣ်, အဝဲဒၣ် အန့ၣ်ဂၤသးဖျိး, ဝဲသးဖဲကဆံးကၣ်ယိ သွားလေဟဲကတုံးလီၤဒီး တၢ်နီထွဲအခံဒီး ပိာ်ထွဲအန့ၣ်အခံလီၤ. ဒီးလံာ်ယိၤဟၣ် 18 အဆၢဖိ 40 မၤသးဒ်န့ၣ်ဒီး ပှၤခဲလၢာ်ကိးပသူထီၣ်ကဒီး, ဒီးစံးဝဲဒၣ်, အဝဲန့ၣ်တမ့ၢ်ဘၣ်, မ့ၢ်စီၤဘၤရဘါလီၤ. ဒီးစီၤဘၤရဘါန့ၣ် မ့ၢ်တမျိးတမျာ်တဂၤလီၤ. ဖဲပှၤယူဒၤဖိသ့ၣ်တဖၣ် ကပျၢ်ထီဝဲဒၣ် ကစၢ်ခရံာ်လီၤ. ဖဲန့ၣ်န့ၣ် စီၤပၤ ဖဲန့ၣ်ခိၣ်နၢ်သ့ၣ်တဖၣ် အဝဲသ့ၣ်ဖဲတၢ်ရဲၣ်တၢ်ကျဲၤန့ၣ် ကဘၣ်ပျၢ်ထူၣ်ဖျဲးဒၣ် ပှၤတဂၤဂၤမ့ၢ်နီၤ. ပှၤအဲၣ်ဒိးဝဲဒၣ်လၢ ကစၢ်ခရံာ်န့ၣ် အတၢ်ကမၣ်တအိၣ်ဘၣ်, အတၢ်ဒဲးဘးတအိၣ်ဘၣ်အဃိဒီး အဲၣ်ဒိးဝဲဒၣ်လၢပှၤကဒုးထူၣ်ဖျဲးအီၤ, အဝဲသးကဒုးထူၣ်ဖျဲးလီၤ. ဒီးဖဲန့ၣ်န့ၣ် အဝဲတဲထီၣ်ဝဲမ့ၢ်နီၤ, ကဲလၢဆၢကတီၢ်ခဲအံၤ တၢ်ရဲၣ်တၢ်ကျဲၤအပူၤန့ၣ် ပကဘၣ်ပျၢ်ပှၤတဂၤလီၤ. မ့ၢ်ယဘၣ်ပျၢ်န့ၢ်သု လၢ သုစီၤပၤယ့ၣ်ၡူးဧါ, သုကစၢ်ယ့ၣ်ၡူးဧါ. ဟဲ တမ့ၢ်ဘၣ်ဒဲး, မ့ၢ်လၢစီၤဘၤရဘါလီၤဒဲး, ပျၢ်န့ၢ်ပှၤလၢစီၤဘၤရဘါဒဲး, မ့မ့ၢ်ယ့ၣ်ၡူးန့ၣ် ပျၢ်ထီၣ် ပျၢ်ထီၣ်ဒဲး. ဒီးကိးသတြီထီၣ်ဒ်ပှၤအါဒံအါဂၤကိးသတြီထီၣ်ဝဲဒၣ် လီၤဒီး စီၤပၤခိၣ်နၢ်ဒၢန့ၣ် ကူၣ်ထီၣ်တဘၣ်လဲၣ်. ကူၣ်ထီၣ်တဘၣ်ဆိကမိၣ်ယၤခီယၤခီဒီး ပှၤအါဂၤအီၤန့ၣ် မၢအပျၢ်လီၤလၢစီၤဘၤရဘါန့ၣ်, စီၤဘၤရဘါန့ၣ် မ့ၢ်ဝဲဒၣ်တမျိးတမျာ် ပှၤအၢပှၤသီတဂၤလီၤ. အဃိဒီးအဝဲသ့ၣ်န့ၣ် ဃုထၢထီၣ်ဝဲဒၣ်, တဃုထၢလၢကစၢ်ခရံာ်ဘၣ်, ဃုထၢလၢစီၤဘၤရဘါကထူၣ်ဖျဲး. အဃိဒီးမုၢ်မဆါတနံၤအံၤ ပဝဲသ့ၣ်တဖၣ်န့ၣ် လၢနံၣ်လီၢ်လံၤအပူၤ, နံၣ်လီၢ်လံၤအပူၤ တၢ်လၢပဃုထၢသ့ၣ်တဖၣ်ဒီး ပာ်သးပ့ၤနီၣ်ကွံာ်အီၤ လၢနံၣ်သီလါသီအပူၤ ပကဃုထၢတၢ်ဂ့ၤဧါတၢ်အၢဧါ, ပကဆိကမိၣ်ပဲာ်ဖးနီၤဖးလီၤသကိးပသး, ပမ့ၢ်ဃုထၢထီၣ်ဘၣ်စီၤဘၤရဘါဒီး ဝံၤလီၤ, ကလဲၤက့ၤဒ်လီၢ်လီၢ်လီၤ, လဲၤက့ၤဒ်လီၢ်လီၢ်လီၤ. အဃိဒီး ဒ်ပမ့ၢ်ပှၤဟီၣ်ခိၣ်ဖိအသိးဒီး မ့ၢ်ဒၣ်ကယဲၢ်ပမၤကမၣ်ထီဘိတဘိယူၢ်ဃီလီၤ. ဘၣ်ဆၣ်သနာ်က့ဒီး ပတၢ်ဆၢတဲာ်လီၤပသး, တၢ်ဂ့ၤဒီးတၢ်အၢဒီးပသ့ၣ်ညါလီၤ. ပသ့ၣ်ညါလီၤအဃိဒီး လၢနံၣ်လီၢ်လံၤအပူၤကွံာ် တၢ်အၢလၢပမၤတ့ၢ်သ့ၣ်တဖၣ် ပကပာ်ကွံာ်သကိး, ဒီးပကဆိကမိၣ်က့ၤ, ဒီးပကပၢၢ်လီၤက့ၤပသး, ဒီးပကမ့ၢ်ပှၤသ့ၣ်တဖၣ်လၢပာ်စီဆှံလီၤပသးအါထီၣ်, ရ့ဒီးပသးကစၢ်ယွၤအါထီၣ်, သန့ၤပသးလၢကစၢ်ယွၤအါထီၣ်, ဒီးတၢ်လၢပကျဲသုတကမၣ်အဂီၢ်န့ၣ် ပကဘၣ်ဃ့တၢ်လၢကစၢ်ယွၤ, ဒ်သိးကဟံးပစုနဲၣ်ပကျဲအဂီၢ်န့ၣ်လီၤ. ပှၤအိၣ်ဝဲကဒီးသီတဂၤ, တဲဒၣ်ဘီလကူ, ဘီလကူတဂၤန့ၣ် အဝဲကွၢ်အီၤစံၣ်တဲလီၤ. ကွၢ်တၢ်လီၤ, ဒီးတစူၢ်ညါန့ၣ် အဝဲကွၢ်တၢ်အဆၢကတီၢ်န့ၣ် တဲဒၣ်, ပှၤဟဲဆါမီၤအံၤဂၤ, ပှၤဟဲဆါမီၤအံၤဂၤ, ဘီလကူဧၢ နသးအီၣ်မီၤအံၤဂၤဒံးဧါ, ဟဲအီၤဖဲန့ၣ် မီၤအံၤဂၤတခွးန့ၣ်ဆံးအါလဲၣ် ဘူးတတီၤ, လဲၤဝဲ အစ့အီၤတအိၣ် ခီတလဲအီၣ်ဝဲ, အိၣ်အသီတနံၤ ဘံမိၢ်ဟဲ, ဘီလကူနသးအီၣ်ဒ်ဘံမိၢ်ဧါ, ဟဲမီၤ, ဘူးတတီၤအပှ့ၤအီၣ်ဝဲ, အီၣ်ဝဲဒီးတစူၢ်ညါန့ၣ်, အီၣ်ဝဲဘူးတတီၤတတီၤ ပှၤမၤနီၣ်လီၤ. ဒီးဖဲန့ၣ်တဘျီန့ၣ် တုၤလၢယီၢ်ဘုအဆၢကတီၢ်တဘျီန့ၣ် ပှၤဟဲလီၤ. ပှၤဟဲစိာ်ထၢၣ်သွ့အတၢ်လီၤဒီး, အါ နဘၣ်ဟ့ၣ်ယၤမီၤအံၤဂၤပှ့ၤ, ပှဲၤသီနံၤ ပှဲၤသီနံၤ တတီၤတတီၤတတီၤန့ၣ်, တၢ်အိၣ်အတီၢ် 10, အတီၢ် 20, ဘံမိၢ်န့ၣ် အတီၢ် 10 20, မိၢ်လိၣ်ကံရၤန့ၣ် အတီၢ် 10 20, အမၤမၤအဘုလၢာ်စီ, အဘုလၢာ်စီဘျီအဝဲမံနီၤ, မံနီၤဘျီတဲဒၣ်, ဘီလကူ, ခဲကနံၣ်န့ၣ် နကအီၣ်ဒံးဧါ. ဒီးအဝဲပာ်ဘှံးသး, ဟီဟီ နကွၢ်ပာ်ဘှံးသး, ပှၤဝဲအံၤကအီၣ်ဝဲဒံး, အကစၢ်တဲလီၤအသး, အကစၢ်တဲလီၤအသးန့ၣ်, သံကွၢ်လီၤအသးဝံၤလီၤ အိၣ်ဘှံးနၤ, ဘီလကူကအီၣ်ဒံး ခဲကနံၣ် တတူၢ်အသးဒံးဘၣ်. တဘျီဘျီန့ၣ် ပတၢ်ဆၢတဲာ်လီၤပသးန့ၣ် တအိၣ်ဘၣ်. ပကဆၢတဲာ်အီၤလၢပတမၤလၢၤဘၣ်န့ၣ်, တဘျီဘျီန့ၣ် တၢ်မိၣ်မၤပသးန့ၣ်, တဘျီဒီးပမၤကမၣ်အီၤဒၣ်ဒ်လၢနံၣ်သီလါသီအပူၤ ဘၣ်ကယဆဲးဖိလၢယသရၣ်မုၣ်, ယဆဲးဖိအီၤတဲဒၣ်, နၤမး, နမ့ၢ်တဲတၢ်ဒီးပှၤဂၤန့ၣ် နကလုာ်ကပုာ်ပသ့လီၤ. နမ့ၢ်တဲတၢ်ဒီးယၤန့ၣ် နဃါယၤ, တဘၣ်ဃါယၤလၢတဂ့ၤ, တဘျီညါအံၤ ကတိၤတၢ်ဒီးယၤမုာ်မုာ်ခုၣ်ခုၣ်မး လၢနံၣ်သီလါသီအပူၤ, လီၤယမၤ မၤအဲၣ်ဒိး, ထဲယီၤန့ၣ်တၢ်လိၤနီၢ်ကဲစီတဲဒၣ်, နပာ်မၤနသးလီၤ. အဃိဒီးတဘျီဘျီန့ၣ် ပတၢ် ပဆၢတဲာ်လီၤပသးတန့ၢ်, ပဆၢတဲာ်လီၤပသးတန့ၢ်, လၢနံၣ်သီလါသီအပူၤ ဘၣ်အိၣ်မူက့ၤဒ်လဲၣ်န့ၣ်, ပဘၣ်ဆၢတဲာ်လီၤပသးန့ၣ်လီၤ. လံာ်လူၤကၣ်အဆၢဒိၣ် 15 အဆၢဖိ 18 တုၤလၢ 19, ယကဂဲၤဆၢထၢၣ်, ဒီးယကက့ၤဆူယပၢ်အအိၣ်, ဒီးယကစံးဘၣ်အီၤ, ပၢ်ဧၢ, ယမၤကမၣ်ဘၣ်လံမူခိၣ်, ဒီးလၢနမဲာ်ညါလံ. ပှၤကိးယၤလၢနဖိခွါယတဂ့ၤတဘၣ်လၢၤဘၣ်. ပာ်ယၤဒ်နပှၤဒိလဲအသးတဂၤအသိးန့ၣ်တက့ၢ်. အဝဲအံၤမ့ၢ်ဝဲဒၣ်ဖိသဒါလီၤ. ဖိသဒါန့ၣ် စံၣ်လီၤဟးလၢအပၢ်ဟံၣ်န့ၣ်, မၠီကၠီမၠီကၠီလီၤ. အစ့ကဖၢ, အစ့အိၣ်တိၢ်ဟါန့ၣ် ဟးအါတံၢ်သကိးရၢန့ၣ် အါအါဂီၢ်ဂီၢ်လီၤ. အဝဲအကလုၢ်တဘီလီၤ. ဟဲလဲၤဘျၢၣ်န့ၢ်အထံ, နဝဲလဲၤဘျၢၣ်န့ၢ်အထံ, အီသံးမူ, ဘှီၣ်, အါ သ့လီၤဝဲန့ၣ် ယဘှီၣ်လီၤ. အါ ဝဲဘၣ်သ့လီၤ နစ့အိၣ်န့ၣ်, အဝဲယပတဲအပိာ်သး, ပမံၤအီၤသ့လီၤန့ၣ်ကွၢ်နီၤ, ပှၤလၢအီသံးဝဲပအီပူၤစိၤလီၤ, ပသ့ၣ်ညါလီၤ. အါ မၤန့ၢ်ယၤတၢ်ဝဲအံၤ, ပကလဲၤဖဲန့ၣ်, ပကမၤဝဲန့ၣ်န့ၣ် အဝဲစ့အိၣ်န့ၣ် ဟ့ၣ်လီၤတၢ်ကလုၢ်န့ၣ် ပှၤမၤန့ၢ်အီၤခဲလၢာ်. ဘၣ်ဆၣ်တုၤအစ့ပျီဘျီ မတၤမၤတဟဲ, မတၤမၤတဟဲကးဘူးအကပၤလၢၤ. တဟဲကးဘူးအကပၤ အဝဲသးဝံၣ်မ့ၢ်န့ၣ် သးဝံၣ်မ့ၢ်လီၤ စ့စါတဘၣ်လၢၤ. တမၤပူၤမၤဖဲတၢ်နီတဘျီဘၣ်. လဲၤထံၣ်ဝဲပှၤဘုၣ်ထီၣ်လီၤဒီးဃ့ဝဲ, ယကကွၢ်န့ၢ်နၤထီၣ်မး ဒုးအီၣ်ယၤမ့ၤ, ခဲဖဲန့ၣ်အတၢ်မၤန့ၣ် ဘၣ်ဆၣ်သနာ်က့န့ၣ် ကွၢ်ဝဲထီၣ်ဒၣ်လဲာ်, ထီၣ်အဆၣ်ဒၣ်လဲာ်, သးကအီၣ်ဝဲန့ၣ် ပှၤတအဲၣ်, ပှၤတအဲၣ်လီၤန့ၣ် အဝဲဆိကမိၣ်တၢ်အသးန့ၣ် အသးသဟီၣ်န့ၣ် လီၤကွံာ်, အသးန့ၣ်လၢာ်ကွံာ်, ဝ့ၢ်တၢ်တဘီအံၤ ယပၢ်အခ့အပှၤဒီးမးန့ၣ် တအီၣ်ဘၣ်ဒံးဘၣ်မ့ၢ်နီၤ. ယၤန့ၣ်ယစံၣ်လီၤဟးလၢယပၢ်ဟံၣ်ဒီး အခဲအံၤထီၣ်ဆးဒၣ်လဲာ်ယကအီၣ်န့ၣ် ပှၤတတူၢ်လိာ်ဘၣ်, ပှၤတဒုးအီၣ်ယၤဘၣ်. ဝ့ၢ်တၢ်တခါအံၤတၢ်နာ်နၤလဲၣ်, ဟါ ယတအိၣ်ဖဲအံၤလၢၤဘၣ်ကွၢ်, ယတမၤယသးဒ်အံၤလၢၤဘၣ်, ယတအၢလၢၤဘၣ်ကွၢ်, ယကက့ၤကဒါက့ၤလၢယပၢ်အိၣ်လီၤ. ယကက့ၤလီၤ ယကဃ့ကညးလီၤ. ယတကြၢးဒီးနဖိအလီၢ်လၢၤဘၣ်, တဘၣ်ပာ်ယၤဒ်နဖိတဂ့ၤ, ပာ်ယၤဒ်ပှၤဒိးလဲဖိတဂၤအသိး. ဖဲန့ၣ် အဝဲဂဲၤဆၢထၢၣ်ဃၣ်က့ၤအသး, တၢ်အၢတၢ်သီလၢအမၤတ့ၢ်ဝဲန့ၣ် ပာ်တ့ၢ်ဝဲခဲလၢာ်ခဲဆ့လီၤ. တကွၢ်ကဒါက့ၤ, ဟဲက့ၤဆူအပၢ်အိၣ်, ဟဲက့ၤဆူအပၢ်အိၣ်ဒီးအပၢ်တူၢ်လိာ်ဝဲဒၣ်လီၤ. အဃိဒီး ပတၢ်အိၣ်မူလၢနံၣ်သီလါသီအပူၤန့ၣ်, လၢနံၣ်လီၢ်လံၤအပူၤ တၢ်လီၢ်လံၤတဖၣ် ပကပာ်တ့ၢ်ကွံာ်ခဲလၢာ်, ပကအိၣ်မူက့ၤတၢ်အိၣ်မူအသီ. အဃိဒီး 2 ကရံၣ်သူး အဆၢဒိၣ် 5 အဆၢဖိ 17, ပှၤတဂၤဂၤမ့ၢ်အိၣ်လၢခရံာ်အပူၤဒီး မ့ၢ်အမ့ၢ်တၢ်တ့အသီလီၤ. တၢ်လီၢ်လံၤတဖၣ်ပူၤကွံာ်ဝဲ, ကွၢ်ကွၢ်, တၢ်ခဲလၢာ်ကဲလၢအသီလံ. အဃိဒီး ပမ့ၢ်အိၣ်လၢကစၢ်ခရံာ်အပူၤန့ၣ် တၢ်လီၢ်လံၤတဖၣ်န့ၣ် ပဘၣ်ပာ်ကွံာ်ခဲလၢာ်. တၢ်လၢကစၢ်ခရံာ်န့ၣ် ကစၢ်ယွၤန့ၣ် အဝဲတဲဒၣ် ယွၤမ့ၢ်မ့ၣ်အူလၢအအီၣ်ကွံာ်တၢ်လီၤ. လံာ်ဧ့ၤဘြံၤဖဲန့ၣ်ပာ်ဖျါထီၣ်ဝဲ. အဃိဒီးယွၤမ့ၢ်မ့ၣ်အူလၢအအီၣ်ကွံာ်တၢ်လီၤ. ပဝဲသ့ၣ်တဖၣ်န့ၣ် ပမ့ၢ်ပှၤတၢ်ဒဲးဘးဖိ, ပမ့ၢ်အမှိုက်ပုံ, ပမ့ၢ်တၢ်တဃၣ်အပူၤ, တၢ်တဃၣ်အပူၤဝဲအံၤ ပမၤကဆှီအီၤ တသ့ဘၣ်. တၢ်တဃၣ်အပူၤဝဲအံၤန့ၣ် ပမ့ၢ်တမၤကဆှီအီၤ, ကူကၤလၢအဘၣ်အၢ ပမ့ၢ်တဆှုာ်ကွံာ်အီၤန့ၣ် ပကဆှီထီၣ်တသ့ဘၣ်. အဃိဒီးပမ့ၢ်ကဲဒၣ်အမှိုက်ပုံ, တၢ်တဃၣ်အပူၤန့ၣ် ပမ့ၢ်အဲၣ်ဒိးက့ၤအိၣ်လၢမ့ၣ်အူအကပၤ, ကစၢ်ယွၤန့ၣ်မ့ၢ်မ့ၣ်အူန့ၣ် တဲ ယွၤမ့ၢ်မ့ၣ်အူလၢအအီၣ်ကွံာ်တၢ်စ့ၢ်န့ၣ် က့ၤအိၣ်အကပၤကသ့ဧါ, မ့ၣ်အူကအီၣ်ကွံာ်နၤလီၤ. အဃိဒီးကစၢ်ယွၤတၢ်စီတၢ်ဆှံ တၢ်တဂ့ၤတဘၣ်အိၣ်ဒီးအီၤတသ့လ့ၤတက့ၢ်ဘၣ်. အဃိဒီးနမ့ၢ်အဲၣ်ဒိးအိၣ်ဒီးကစၢ်ယွၤန့ၣ် နဘၣ်မၤစီဆှံလီၤက့ၤနသး. အဃိဒီးစီၤယိၤၡူတဲဒၣ် မၤစီဆှံလီၤက့ၤသုသးတက့ၢ်. အဂ့ၢ်ဒ်အံၤ ခဲဂီၤကိာ်န့ၣ် ကစၢ်ယွၤကမၤတၢ်လီၤလးလၢသုဂီၢ်လီၤ. အဃိဒီးပဘၣ်မၤစီဆှံလီၤက့ၤပသး, တၢ်လီၢ်လံၤတဖၣ်ခဲလၢာ် ပူၤကွံာ်လံ ပကပာ်သးပ့ၤနီၣ်ကွံာ်အီၤလၢလီၢ်ခံ, ပကဃ့ၢ်သဘျိၣ်ဆူညါဒ်စီၤပီလူးအသိး, စီၤပီလူးတဲဝဲအသိး, ပကဂ့ၢ်ဆူမဲာ်ညါ, ပကကွၢ်တၢ်လိၤလိၤ, ပကထံၣ်တၢ်လၢအမ့ၢ်အတီအဘၣ်, ဒီးပကအိၣ်မူဒ်တၢ်ဘၣ်ယွၤအသးန့ၣ်တက့ၢ်. တဘျီန့ၣ် လၢတၢ်ဒုးပျီပူၤ, တၢ်ဒုးပျီပူၤန့ၣ် တၢ်ဒုးခံခူၣ်လီၤအသးလီၤ. တၢ်ဒုးဆူၣ်အကတီၢ်ဒီး ကျိဖးဒိၣ်လီၢ်ဘျီန့ၣ် ဘၣ်ဝဲဒၣ်သုးဖိတဂၤ, ဘၣ်ဝဲသုးဖိတဂၤန့ၣ် ဘၣ်ဒိအမဲာ်ချံတခီ, အမဲာ်ချံတခီတထံၣ်ဧါလၢ အမဲာ်ချံဘျီၣ် အဘျီပှၤဆှၢတုၤလၢတၢ်ဆါဟံၣ်ဘျီဒီး အဝဲဟီၣ်ဝဲ, တဲသရၣ်ဧၢ, ဒီးယမဲာ်ချံန့ၣ် ယဘၣ်ကွၢ်တၢ်လၢယမဲာ်ချံလီၤ. ဒီးခဲအံၤတၢ်ဘျီၣ်တခီ, ဃ့ဒီးယဖိသၣ်ခွါဒီး, ဒီးခဲကယမါကတအိၣ်ဧါ, ပှၤအဲၣ်ယၤကတအိၣ်ခဲက, သရၣ်ဧၢ, နမ့ၢ်အန့ၣ်မ့ၢ် နတၢ်ကူၣ်ဘၣ်ကူၣ်သ့ထုးထီၣ်လၢအလၢာ်, ဒ်နသ့အသိးန့ၣ်, ဒၢနုာ်န့ၢ်ယၤမဲာ်ချံအစါမ့ၢ် နမၤန့ၢ်ယၤတသ့. အဝဲတဲဒၣ်လၢမဲာ်ထံမဲာ်နိလီၤဒီး ကသံၣ်သရၣ်တဲဒၣ် အ့ၣ်အ့ၣ် ကိးတဂ့ၤ ယကမၤန့ၢ်နၤအဂ့ၤကတၢၢ်. ဒီးလဲၤဒိသံအထွံၣ်တဒု, လီၤဆံအထွံၣ်အမဲာ်ချံဘျီဒီး ဒၢနုာ်ဃာ်လၢအဝဲအမဲာ်ချံ, ဟါန့ၣ်ထံၣ်တၢ်လံ, ထံၣ်တၢ်ကနၤ, ထံၣ်တၢ်ကနၤတဘျီဒီး အဝဲဘျါဘျီစံၣ်လီၤတၢ်ဆါဟံၣ်အီၤ, အဂ့ၢ် ဟါဟါလၢကျဲကပၤကွၢ်, ဟ့ၣ် ထံၣ်အပီၣ်မိၢ်တလိၣ်လီၤတဲာ်လၢကျဲကပၤ, တၢ်ကလဲၤထၢဒီးကွၢ်ဝဲလၢပှၤကညီမဲာ်ချံ ဟိမ့ၢ်လၢပှၤအံၤနၤ, ကွၢ်လၢထွံၣ်အမဲာ်ချံအပီၣ်မိၢ်ဒီး, ကွၢ်ပှၤကညီမဲာ်ချံအဟီမ့ၢ်လၢတၢ်အံၤ, အဝ့ၢ် တၢ်မဲာ်ချံအထွံၣ်အမဲာ်ချံဒီးပှၤကညီမဲာ်ချံအီၤ, ကွၢ်ဝဲခွဲးတဘၣ်, ဘၣ်ဆၢတဲာ်ဝဲဒ်လဲၣ်, ကွၢ်ယၤခီယၤခီဖဲန့ၣ်, တဘျီန့ၣ် တၢ်လၢပထံၣ်အီၤတဘျီဘျီန့ၣ် ပဆၢတဲာ်အီၤကီ, ဟီၣ်ခိၣ်တဘ့ၣ်ယၤမဲာ်ဖံးခိၣ်န့ၣ်, ပှၤတနီၤထိဆဲ, ယမ့ၢ်ထိဆဲန့ၣ် တပီၢ်န့ၣ်ကန့ၢ်ဆံးအါဆံးအါ အဝဲထံၣ်ထဲ ပီၣ်မိၢ်တဘၣ်လီၤ, တၢ်အ့ၣ်အီၤတထံၣ်ဝဲဘၣ်, ပှၤတနီၤထိဆဲထိနလီ, မၤတၢ်မနုၤမနုၤ, ပှၤတနီၤအီသံး, အီသံး, ထံၣ်ဝဲလၢ နမဲာ်ဟံးတဘီန့ၣ် ဂ့ၤမးဂ့ၤလီၤ, နစဲးကွံတဘီန့ၣ် မုာ်ဝဲ, ဘၣ်ဆၣ်သနာ်က့ ကကဲထီၣ်တၢ်ဆူးတၢ်ဆါ, တဘီဃီ သံးကစွဲဘျီ အစုကကနီခီၣ်ကနီန့ၣ် တထံၣ်ဝဲဘၣ်. တဘျီဘျီန့ၣ် တၢ်မၤအသးန့ၣ်မ့ၢ်နီၤ. အဃိဒီးပတၢ်အိၣ်မူလၢဟီၣ်ခိၣ်တဘ့ၣ်အချၢန့ၣ် ပဆၢတဲာ်လီၤပသးကဘၣ်သ့ကဘၣ်န့ၢ်ဝဲ. အဃိဒီးလံာ်ယၤကိာ်အဆၢဒိၣ် 1 ဆၢဖိ 8 တဲဒၣ်, ပှၤလၢအသးခံဖျၢၣ်တဂၤန့ၣ် တဂၢၢ်တကျၢၤဘၣ်လၢအကျဲနီတပူၤဘၣ်. နသးမ့ၢ်အိၣ်ခံဖျၢၣ်ဒုး နဆၢတဲာ်လီၤနသးတသ့ဘၣ်, နတဂၢၢ်တကျၢၤဘၣ်. အဃိဒီးနသးန့ၣ် ကဘၣ်မ့ၢ်ဒၣ်အိၣ်တဖျၢၣ် လဲၤထီၣ်တၢ်မၤလိလၢမှီၣ်ဘံၣ် သရၣ်ဒိၣ် Doctor အီနညိ သိၣ်လိပှၤ, သိၣ်လိပှၤဘျီဒီးတဲဒၣ် ပှၤသူဖံးတဂၤန့ၣ် တဲဒၣ် အုၣ်သး, ပှၤသူဖံးတဂၤန့ၣ် အုၣ်သးတဲဒၣ် ဖဲသးတဘျၢဒံးထံအခါန့ၣ် လၢသးပူၤန့ၣ် ထွံၣ်ဖးသူဝဲတဒု, ထွံၣ်ဖးသူဝဲတဒု, ဘၣ်ဆၣ်သးဘျၢထံဝံၤဘျီန့ၣ် ဟဲအါထီၣ်အသီတဒုထွံၣ်ဖးဝါ, ဟဲအိၣ်အီၤလၢသးပူၤ, ဘျီထွံၣ်အိၣ်ခံဒုနၤဧၢ တဲဒၣ်, ဒီးထွံၣ်ခံဒုအံၤန့ၣ် တဘျီဘျီန့ၣ် အ့ၣ်လိာ်အသးလီၤ တဲဒၣ်. အ့ၣ်လိာ်အသးဘျီဒီး မ့ၢ်အ့ၣ်လိာ်အသးန့ၣ် ထွံၣ်ဖးသူဒုနၢၤကီၢ်ဘျီဒီး ထွံၣ်ဖးဝါဒုန့ၣ်ဆူ, အ့ၣ်တဘျီဒီးထွံၣ်ဖးဝါဆူ, အ့ၣ်ခံဘျီဒီးထွံၣ်ဖးဝါဆူ, အဝဲ ယံာ်ယံာ်ဘျီန့ၣ်ဒီး သးအဲၣ်ဒိးလၢထွံၣ်ဖးဝါဒုကနၢၤလီၤ. ဘျီသးကဘၣ်မၤဒ်လဲၣ် သးစ့စါတဘၣ်. အဘျီဆိကမိၣ်ဆိကမိၣ် အိ မ့ၢ်မၤဒ်န့ၣ်န့ၣ် ယဘၣ်ပာ်လီၤဒိထွံၣ်ဖးသူအဆၣ်, ယဘၣ်ဒုးအီၣ်ထွံၣ်ဖးဝါအဆၣ်မ့ၢ်အါ. ဖဲန့ၣ်ဘျီဒီး အဝဲပာ်လီၤဒိဝဲထွံၣ်ဖးသူအဆၣ်, တဒုးအီၣ်ဝဲအဆၣ်လ့ၤတက့ၢ်လီၤ. တဒုးအီၣ်ဝဲအဆၣ် ပာ်လီၤဒိဝဲဒံး, ဒုးအီၣ်ဒၣ်ထွံၣ်ဖးဝါဒုအဆၣ်, ဒုးအီၣ်တနံၤဘၣ်တနံၤ တနံၤဘၣ်တနံၤ ဒုးအီၣ်ဝဲထွံၣ်ဖးဝါအဆၣ်, ဘျီမ့ၢ်အ့ၣ်ဘျီန့ၣ် ထွံၣ်ဖးသူဒုဆူလီၤ. မၤဒုးအီၣ်ဝဲထွံၣ်ဖးဝါအဆၣ်, ထွံၣ်ဖးဝါဒုန့ၣ် ဘီၣ်ထီၣ်ဘီၣ်ထီၣ် အဂံၢ်ဘါပှဲၤထီၣ်ပှဲၤထီၣ်, မၤမၤအ့ၣ်ဝဲတဘျီဘျီဒီး ထွံၣ်ဖးသူဒုဆူ ဖဲန့ၣ်မၤယံာ်ထီၣ်ယံာ်ထီၣ်ဘျီဒီး ထွံၣ်ဖးဝါဒုန့ၣ် အ့ၣ်သံကွံာ်ဝဲဒၣ်ထွံၣ်ဖးသူန့ၣ်လီၤ. ဒီးအခီပညီန့ၣ် အဝဲတဲဒၣ် တၢ်လၢထွံၣ်ဖးသူ အခီပညီန့ၣ် သးအအၢလၢာ်နီၤ. အလီၤဒီး သးတဒုးအီၣ်ထွံၣ်ဖးသူအဆၣ်န့ၣ် လၢညါသးဆိၣ်တၢ်ဆူၣ်အါကံလီၤ. သးတဆိၣ်တၢ်လၢၤဘၣ်. သးအီသံဆူၣ်အါကံလီၤ, သးတအီလၢၤဘၣ်. သးတၢ်ကျိၣ်တၢ်စ့ဆူၣ်အါကံ သးတတၢ်လၢၤဘၣ်. သးလီတၢ်ဆူၣ်အါကံလီၤ, သးတလီလၢၤဘၣ်. တၢ်တဂ့ၢ်တဘၣ်လၢသးမၤတ့ၢ်လံသ့ၣ်တဖၣ် သးတမၤလၢၤနီတခါလၢၤဘၣ်. သးပာ်လီၤဒိဝံၤထွံၣ်ဖးသူအဆၣ်, အခီပညီန့ၣ် သးတမၤလၢၤတၢ်အၢတၢ်သီနီတမံၤလၢၤ. သးဒုးအီၣ်ဝံၤထွံၣ်ဖးဝါအဆၣ်န့ၣ် ဂီၤခီန့ၣ်သးဖးလံာ်စီဆှံ, တၢ်ဘါမ့ၢ်အိၣ်သးဟဲဘါယွၤ, တၢ်သိၣ်လိလံာ်စီဆှံမ့ၢ်အိၣ်သးထီၣ်မၤလိလံာ်စီဆှံ, သးဘါထုကဖၣ် သးပာ်စီဆှံသးသး, သးဘါထုကဖၣ်, သးရ့ဒီးကစၢ်ယွၤ, သးမၤလိကစၢ်ယွၤအကလုၢ်ကထါအါထီၣ်အါထီၣ် ထွံၣ်ဖးဝါဒုန့ၣ် အဂံၢ်ဘါဆူၣ်ထီၣ်ဆူၣ်ထီၣ်, လီၤဒီးအ့ၣ်သံဝံၤထွံၣ်ဖးသူ. အဝဲရှဲပၠးအခီပညီ, အဃိဒီးယဆိကမိၣ်မ့ၢ်စ့ၢ်ကီး, ပသးန့ၣ်တဘျီအိၣ်ခံဖျၢၣ်, အဃိဒီး ပသးမ့ၢ်တအိၣ်ခံဖျၢၣ်န့ၣ် လံာ်ယၤကိာ်အဆၢဒိၣ် 1 အဆၢဖိ 8 ကတဲဧါ, ပှၤလၢအသးခံဖျၢၣ်တဂၤန့ၣ် တဂၢၢ်တကျၢၤဘၣ်လၢအကျဲနီတပူၤဘၣ်. အဃိဒီး နသးန့ၣ် ကဘၣ်အိၣ်ဒၣ်တဖျၢၣ် အဃိဒီး မ့ၢ်အိၣ်ခံဖျၢၣ်ဒုး နသးဒ့ဒီဒုတညီ, နသးဒ့ဒီဒု နလဲၤတၢ်တတုၤက့ၤတတုၤဧါ. လံာ်ယိၤၡူအဆၢဒိၣ် 24 အဆၢဖိ 15, ဒီးမ့မ့ၢ်တၢ်အၢလၢသုမဲာ် လၢသုကမၤယွၤအတၢ်ဒီး ကစၢ်တဖၣ်လၢသုပာ်မၤအတၢ်လၢအအိၣ်လၢထံမိၢ်ပှၢ်ဝၣ်ဘးခီမ့ၢ်ဂ့ၤ, ပှၤအမိၢ်ဖိလၢသုအိၣ်သုဆိလၢအကိာ်ပူၤ အကစၢ်တဖၣ်မ့ၢ်ဂ့ၤ, သုဃုထၢလၢမုၢ်မဆါတနံၤအံၤ ပှၤလၢသုကမၤအတၢ်န့ၣ်တက့ၢ်. မ့မ့ၢ်ယဲဒၣ်အံၤဒီးယပှၤဟံၣ်ဖိ ပကမၤယွၤအတၢ်လီၤ. စီၤယိၤၡူ ဒုးတၢ်ဝံၤဒီး ဟဲက့ၤ ဒီးသံကွၢ်ဝဲဒၣ် ခ့ပှၤအပျဲၢ်သ့ၣ်တဖၣ်, သုးမုၢ်သံၣ်ဘိသ့ၣ်တဖၣ်, သုဝဲဒုးဃုထၢဒၣ်သုတၢ်လီၤ. သုကဃုထၢကျဲဖဲလဲၣ်တဘိလဲၣ်, အိၣ်လၢသုစုပူၤလီၤ. ပတမၤဆူၣ်သုဘၣ်. မ့မ့ၢ်ယၤ ဒီးယပှၤဟံၣ်ဖိဒုဒီး ယဃုထၢတၢ်လၢယွၤအကျဲလီၤ. အဃိဒီး ယၤဒီးယပှၤဟံၣ်ဖိန့ၣ် ပကမၤယွၤအတၢ်လီၤန့ၣ် အဝဲဆၢတဲာ်အသးဒူဒူ, တဲဝဲဒၣ်ပျီပျီ လၢ သးဝဲဒီးသးပှၤဟံၣ်ဖိ, တမ့ၢ်တဲဝဲထဲတဂၤ, သးဝဲဒီးသးပှၤဟံၣ်ဖိခဲလၢာ်န့ၣ် သးဆၢတဲာ်လီၤသးသး လၢ သးကမၤယွၤအတၢ်မၤလီၤ. ယလဲၤထီၣ်အူညၣ်လ့ အတၢ်မၤလိ 3 လါ, ဖဲန့ၣ်ဒီး ပယီၤလၢအညၣ်သးအိၣ်ဝဲတဂၤ, ပယီၤန့ၣ် ဦးခင်မောင်ဝင်း ကိး, ဦးခင်မောင်ဝင်း, အမဲန့ၣ်ပိာ်ပိာ်တခီ, ပိာ်အံၤပာ်တပာ် အတၢ်အိၣ်တ့ၢ်ပာ်န့ၣ်တပိာ်နီတမံၤ, အညၣ်သးအညၣ်သူပံး, ဒိၣ်တၢ်ဃဲၤဃဲၤကိးဒိဖိ, ဒီးဖဲန့ၣ်န့ၣ် ယတဲအီၤ, ဒီးပအိၣ် 3 လါဘျီ ပယ့န့ၢ်လီၤပသးန့ၣ်, ပယ့န့ၢ်လီၤပသးလီၤ ယတဲအီၤ, နအိၣ်ဖဲလဲၣ်, သးအိၣ်လၢကီၢ်ပယီၤထးခီ, ယတဲန့ၣ် နမ့ၢ်ပယီၤဒီး နဘၣ်ဘျၢထံဘၣ်မလဲၣ်, မတၤလဲၤတဲနၤလဲၣ်, မတၤလဲၤဆှၢအီၤနၤလဲၣ်, တဲအၢဝဲ, သးအိၣ်ဖဲန့ၣ်န့ၣ် သရၣ်ဝဲတဂၤဒီး, သရၣ်တဂၤန့ၣ်ဒီး ဟဲန့ၣ် တမ့ၢ်ဟဲဆှၢသးဘၣ်ဒီး, ဟဲတဲပျးသးတၢ်အုၣ်က့ၤခီၣ်က့ၤအဂ့ၢ် တနံၤဘၣ်တနံၤ, တနံၤဘၣ်တနံၤ, တဟါဘၣ်တဟါ, တဟါဘၣ်တဟါ, တမ့ၢ်လၢဟဲဟီတရၢသးဘၣ်, အိၣ်ဒၣ်ဟဲအိၣ်သကိးသးဒီးအီထံချီအံၤန့ၣ် ဆွေးနွေးလီၤ. ဆွေးနွေးတနံၤဘၣ်တနံၤ တနံၤဘၣ်တနံၤလီၤဒီး, သးသးတဖျၢၣ်အံၤ ထူပၢၢ်ဒီး, သးသ့ၣ်ညါက့ၤတၢ်အုၣ်က့ၤခီၣ်က့ၤကစၢ်, သးသ့ၣ်ညါက့ၤတၢ်အုၣ်က့ၤခီၣ်က့ၤကစၢ်လီၤ သးအၢၣ်လီၤအီၤ, သးအၢၣ်လီၤဘၣ်ဆၣ်သနာ်က့န့ၣ်, သးတတူၢ်လိာ်ဒံးကစၢ်ခရံာ် ဆရာကို ကတိမပေးသေးဘူး. သးတူၢ်, အခီပညီန့ၣ် ကစၢ်ခရံာ်မ့ၢ်တီလံန့ၣ် သးသ့ၣ်ညါလံ. ဘၣ်ဆၣ်သနာ်က့ သးတတူၢ်လိာ်လၢသးကဘျၢဒံးထံဒံးဘၣ်. အဃိဒီးမ့ၢ်အိၣ်ခိးသးဒံး. အဝဲက့ၤစည်းရုံးဝဲဒၣ်အဟံၣ်ဖိဃီဖိ, က့ၤတဲဝဲဒၣ်, ဟီတရါဝဲအဟံၣ်ဖိဃီဖိ, ဟီတရါဟီတရါအဟံၣ်ဖိဃီဖိခဲလၢာ်န့ၣ်, ပှၤ 13 ဂၤ အဖိအမါအဒီပုၢ်ဝဲၢ် 13 ဂၤ, တဘျီဒီးဘျၢထံတဘျီဃီ, ဘျၢထံဝံၤဒီးအဝဲထီၣ်အူညါလံ. အဝဲတဘျၢဒံးထံဘၣ်, နၢ်ဟူဝဲ မၤတၢ်သးခုကစီၣ် ပှၤဘျၢထံ အဝဲဘျၢထံတဘျီဃီပှၤ 13 ဂၤ တဆၢတဲာ်လီၤအသးတဘျီဃီ, သ့ၣ်ညါလံ, ဘၣ်ဆၣ်သနာ်က့ ဘၣ်ယိၣ်ဝဲလၢအဖိအမါဒီးန့ၣ် တၢ်အဝဲဘါသီခါန့ၣ်, ခဲကဲအဖိအမါဒီးကကတတူၢ်လိာ်ဘၣ်ဖုး, အဃိဒီးအဝဲစည်းရုံးဝဲ, က့ၤဆွေးနွေးဝဲ, လၢတၢ်အဲၣ်တၢ်ကွံတဆီတဆီတဲဝဲတုၤလၢ အနၢ်ပၢၢ်ထူပၢၢ်ဝဲတၢ်အုၣ်က့ၤခီၣ်က့ၤအဂ့ၢ် လီၤတံၢ်လီၤဆဲးတဘျီဒီး အၢၣ်လီၤဝဲတဘျီဒီး ဘျၢထံတဘျီ 13 ဂၤ လီၤအါ, ယတဲနၤန့ၣ် ယပာ်နၤလၢယသရၣ်လီၤ. ဘၣ်ဆၣ်ဖဲပှၤသရၣ် အန့ၣ် သရၣ်အူညၣ်လ့, အဝဲမၤတၢ်ရဲၣ်တၢ်ကျဲၤတလါတဘျီတလါတဘျီ, ဒီးသရၣ်အဲၣ်ထူ, အဝဲ ပကတဲလဲၣ်, မၤဝဲ ဃုထၢထီၣ်ဝဲတၢ်ဂ့ၢ်, ဃုထၢထီၣ်ဝဲတၢ်ဂ့ၢ်လၢ ကြီးမြတ်သောဘုရား, ကြီးမြတ်သောဘုရား တၢ်ဂ့ၢ်ခိၣ်တီ ပဘၣ်ဟီတရါ, ဒီးဖဲန့ၣ်လီၤဒီး ယဟီတရါလီၤဒီး ယမၤန့ၢ်တၢ်, အဝဲအီၤမၤန့ၢ်ခံ, တဲဆရာကွၢ်, ဆရာကျမ်းစာကြောင်းအောင်လေ, ဆရာမဟောရင် ကျွန်တော်ပထမရတယ်, ယတဲ အ့ ဒါဆိုရင် ပထမ ကျွန်တော်ပြန်ပေးလိုက်မယ်, ဟာ အဲ့ဒါလည်း တရားမဝင်ဘူးလေ, တရားမဝင်, အဃိဒီး ယသ့ၣ်နီၣ်တဘျီတဘျီ အဝဲတဲဒၣ် ခင်ဗျာကြည့်လို့ တဲဒၣ် ယမ့ၢ်လဲၤအိၣ်သကိး ဘၣ်ဆၣ်သနာ်က့ ပဖျိထီၣ်ဝံၤလီၤ ပတထံၣ်လီၤပသးန့ၣ်, အဃိဒီးတဘျီဘျီန့ၣ် တၢ်ကီတၢ်ခဲအိၣ်ဝဲဒၣ်အကလုာ်ကလုာ်, တၢ်ဂ့ၢ်တၢ်ကျိၤအိၣ်ဝဲဒၣ် တနီၤနီၤလၢ ပဆၢတဲာ်လီၤပသးတန့ၢ်, ပဆၢတဲာ်လီၤပသးဒူဒူတသ့အိၣ်ဝဲဒၣ်တနီၤန့ၣ်လီၤ. တၢ်ကတိၤလၢခံ တဘျီန့ၣ် တဲဒၣ် ကစၢ်ခရံာ် စံၣ်တဲၤတဲလီၤတၢ်ဝံၤ သးကက့ၤထီၣ်ဆူမူခိၣ်လီၤ. တဘၣ်ဃုလၢလံာ်စီဆှံအပူၤန့ၣ်တအိၣ်ဘၣ်. အဝဲအိၣ်လၢလံာ်စီဆှံအချၢလီၤ. ဖဲန့ၣ်န့ၣ် အဝဲကိးဝဲဒၣ်, ကဲ ယပျဲၢ်ယဘီၣ်သ့ၣ်ဟဲ, အပျဲၢ်အဘီၣ် 12 ဂၤဟဲလၢအအိၣ်, ဟဲဘျီဒီးတဲဒၣ်, ကဲခဲအံၤန့ၣ် တချုးယက့ၤထီၣ်လၢမူခိၣ်န့ၣ် ယကမၣ်လီၤတ့ၢ်သုအဃိဒီး လဲၤထၢလၢၢ်တဂၤတဖျၢၣ်. ဟါ အပျဲၢ်ရၢန့ၣ်လဲၤ, လဲၤထၢလၢၢ်တဂၤတဖျၢၣ်တဖျၢၣ် လၢၢ်န့ၣ်ထဲအံၤလီၤ. ထၢဝဲကိးဂၤဒဲး, မ့မ့ၢ်စီၤယူဒၤအံၣ်စကၤရံၤအိၣ်တဂၤန့ၣ် လဲၤအီၤ ထၢဝဲလၢၢ်ပံတနဲဖိတဖျၢၣ်က့ၤစီၤ ကစၢ်ဧၢ, ဟဲက့ၤတုၤလံ, မ်သုလၢၢ်အံၤအကဲထီၣ်ကိၣ်တက့ၢ်. လၢၢ်ကဲထီၣ်လၢကိၣ်, ကဲအီၤ, သုသးဝံၣ်သုသး, ဟးပှၤအီၤ, စီၤယူဒၤအံၣ်စကၤရံၤအီၤကိၣ်ဖိ, ပံတနဲဖိ, အီၤတစဲးဘၣ်အံၤဃ့တစဲးစဲးကွၢ်, ပှၤအီၤအါယၤပါယၤ ကဃ့အီၤပှၤဒီးတမီ, အီၤတလၢအီၤ, သးဘၣ်ဒိ, ပှၤယမ့ၢ်ထၢမုၢ်ကဖးဒိၣ်တလိၣ်ဝံၤလီၤ. ဒီးဖဲန့ၣ်အီၤန့ၣ် ကစၢ်ခရံာ်တဲဒၣ်, သုအီၣ်ဝံၤလံဧါ, ကဲအီထံမ့ၢ်ဝံၤန့ၣ်, လဲၤထၢလၢၢ်အသီတဂၤတဖျၢၣ်, ပှၤလဲၤထၢလၢၢ်, ပှၤလဲၤထၢလၢၢ်ထဲတဂၤတဖျၢၣ်တဖျၢၣ်, စီၤယူဒၤအံၣ်စကၤရံၤအိၣ်ဟဲက့ၤစိာ်ပသံလၢၢ်ထဲတဖျၢၣ်, ဝံပာ်သ့လၢအဖံန့ၣ်ဘၣ်ကိၣ်, ဟဲက့ၤစိာ်လီၤတဲဒၣ်, ကဲဟဲက့ၤတုၤလံဧါ, ကဲကွံာ် တဘျီပှၤကွံာ်ပသ့ဒၣ်ဖျီဖးယံာ်ဖးယံာ်, စီၤယူဒၤအံၣ်စကၤရံးအလၢာ်ဖးဒိၣ်အံၤ အကွံာ်ဝဲမၤတန့ၢ်န့ၣ် အတလီၤအခီၣ်ထံး, အဝဲအံၤန့ၣ်မ့ၢ်သုတၢ်န့ၢ်သါလီၤ. ဟါ စီၤယူဒၤအံၣ်စကၤရံးအသးဘၣ်ဒိ, ဖဲန့ၣ်အသးဒ့ဒီးအသးအိၣ်ခံဖျၢၣ်လီၤ. အလီၤတဲဒၣ်ကဲ မ့မ့ၢ်ဒ်န့ၣ် သုကွံာ်သုတၢ်န့ၢ်သါန့ၣ်လံ, ကဲလဲၤထၢလၢာ်အသီတဂၤခံဖျၢၣ်, ပှၤလဲၤထၢလၢာ်တဂၤ ခံဖျၢၣ်ခံဖျၢၣ်ထဲအံၤလီၤ, ခံဖျၢၣ်ခံဖျၢၣ်ထဲအံၤ အဝဲလဲၤဘျီန့ၣ် အသးအိၣ်ခံဖျၢၣ်, စဉ်းစားဝဲ, ကစၢ်ခရံာ်မံၤဒုးကဲထီၣ်လၢလၢၢ်လၢကိာ်န့ၣ် ယဘၣ်န့ၣ်ထၢအဖးဒိၣ်တဖျၢၣ်, မ့ၢ်ဒုးကဲထီၣ်လၢအဖးဒိၣ် ယအီၣ်ကလၢာ်အီၤ, မ့မ့ၢ်ယကွံာ်ယကန့ၢ်ဘၣ်တၢ်န့ၢ်သါအဂီၢ်န့ၣ်, ဘၣ်ထၢလၢာ်အဆံးဆံးဖိလၢာ်, ထၢလၢာ်ထဲတဖျၢၣ်, လၢာ်ဆံးစိၤန့ၣ်ကွံာ်ဖျိယံာ်န့ၣ်, ယံာ်စိၤန့ၣ်တၢ်န့ၢ်သါကန့ၢ် လီၤဖဲန့ၣ်ဘျီ အဝဲက့ၤထၢလၢာ်ဖးဒိၣ်တဖျၢၣ်ဒီး ပံတနဲဖိတဖျၢၣ်, ဟဲက့ၤစိာ်တုၤလံ, ကစၢ်ခရံာ်တဲဒၣ်, မ်သုလၢာ်အံၤကဲထီၣ်ခီၣ်ဖံးတက့ၢ်. စီၤယူဒၤအံၣ်စကၤရံးအခီၣ်ဖံးဖးဒိၣ်တခီ, အပံတနဲတခီ, ဒီထီၣ်, လဲၤဆူတၢ်သးခုကစီၣ်တၢ်ဖံးတၢ်မၤအပူၤ, ဖဲန့ၣ် စီၤယူဒၤအံၣ်စကၤရံးဒီတသ့လၢၤ, ခီၣ်ဖံးဒိၣ်တခီဒိၣ်တလၢ ဆံးတခီဆံးဂၤ, တဘျီဘျီပသးဒ့ဒီး တၢ်ဒိအံၤ, ပာ်ဖျါဝဲဒၣ်လၢပသးန့ၣ် ပဆၢတဲာ်လီၤတန့ၢ်ဘၣ်, ပသးတဂၢၢ်ဘၣ်, ပသးဒ့ဒီး လၢပသးဒ့ဒီးဒံးအဃိန့ၣ်, လံာ်ယၤကိာ်တဲဒၣ် ပှၤလၢအသးခံဖျၢၣ်တဂၤန့ၣ် တဂၢၢ်တကျၢၤဘၣ်လၢအကျဲနီတပူၤဘၣ်. အဝဲအံၤန့ၣ် ပဘၣ်ပာ်သူၣ်ပာ်သး, အဃိနံၣ်လီၤလံၤလၢ ပမၤတၢ်လၢအတဘၣ်ယိၣ်အသးသ့ၣ်တဖၣ် ပကပာ်တ့ၢ်ကွံာ်ခဲလၢာ်ခဲဆ့, ပကလဲၤဆူနံၣ်အသီ 2024 လၢတၢ်ထူကျဲယွၤကျဲ, ဒ်တၢ်ဘၣ်ယွၤအသးအကျဲ, ပကအိၣ်မူသကိးအဂ့ၤကတၢၢ်တက့ၢ်န့ၣ်, တဟါညါအံၤမ့ၢ်တၢ်ဟ့ၣ်ဂံၢ်ဘါလိာ်သကိးပသးန့ၣ်လီၤ. မ်ယွၤဆိၣ်ဂ့ၤကလုၢ်ကထါ, ဒီးဆိၣ်ဂ့ၤက့ၤပဝဲကိးနီၢ်ဂၤဒဲးတက့ၢ်. တၢ်ဘျုး.